လီၤတဲာ်သံလၢဃီခံဝံၤဘၣ်ဆၣ်ဒီး လီၢ်ခံန့ၣ် ဖိအိၣ်ဒါဒီးသၢဂၤလီၤဒီးကဲထီၣ်တၢ်ဃံတၢ်ကွဲ ဂီၤနံၤဟါနၤလၢအဂ့ၤကိးဂၤဒဲး ယဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, မ်ယဆၢလၢသုကအိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါ, သုကအိၣ်မုာ်ဆိးပၢၤကိးဒံကိးနီၢ်ဂၤဒဲးတက့ၢ်. သ့ၣ်နီၣ်ဘၣ်သုကိးဒံကိးဂၤလီၤ. ဘၣ်မနုၤအဃိသတးလဲၣ် ယလီၤမၢ်တစိၢ်ဖိညါနီၤ, ယလီၤမၢ်ဒီးတမ့ၢ်နီတမံၤဘၣ်နီၤ, တမ့ၢ်လၢယလီၤမၢ်ဖးထီ ဘၣ်မနုၤအဃိသတးလဲၣ်နီၤ, အဝဲလၢပအိၣ်တက့ၢ်ပၤန့ၣ် အကဲဝဲ တၢ်စူၤလီၤသီလီၤ ဘၣ်ကတဲာ်ကတီၤဃာ်တၢ်တစဲး တၢ်ဖံးတၢ်မၤအါတစဲးဖိဝံၤဒီး ယဃ့ဝံသးစူၤဒီပုၢ်ဒီဝဲၢ် သပှၢ်တၢၢ်လီၤမးနီၤ, ယတၢ်မူန့ၣ်ဟးထီၣ်ဝဲ တဘၣ်ဆၢဘၣ်ကတီၤတချုးလိာ်ခံလၢၤဘၣ်မး, အဃိသတးန့ၣ် မ့ၢ် ယတၢ်ဃ့ဝံသးစူၤ ဃ့ကညးဒိၣ်ဒိၣ်အါအါလီၤနီၤ. အဝဲ မဟါကဟီဒီးဘၣ်လီၤလၢကဘီယူၤဟဲခးလီၤတၢ်လၢပအိၣ်တက့ၢ်ပၤလီၤ, တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဟီဒီး မ့ၢ်ဘၣ်တဲအါတစဲးဖိ ဘျီဒ်န့ၣ် တချုးတဒၣ်ဘၣ်မးနီၤ, ထီထီလီၤလီၤလၢန့ၣ်လၢန့ၣ်ဘျီ တချုးတဒၣ်ဘၣ်အဃိသတးန့ၣ် တနံၤညါအံၤဟဲက့ၤပၢၢ်ထီၣ်ကဒါအံၤဒီး ယကတဲန့ၢ်ဝဲဒၣ်လၢ ယကတဲန့ၢ်ဒီပုၢ်ဒီဝဲၢ်လၢ ပှၤကညီအတၢ်စံၣ်စိၤတယုၢ်နီၤ, ကညီတၢ်စံၣ်စိၤတယုၢ်န့ၣ် ယဆိကမိၣ်သးတအိၣ်ဘၣ်, တမ့ၢ်အကကဲတၢ်လၢပျၢၤလီၤ, ဘၣ်ဆၣ်သနာ်က့ ယလဲၤတခီန့ၣ် ဖံအိၣ်ဝဲဒၣ်တဂၤနီၤ, အဝဲအိၣ်ဝဲဒၣ်နံၣ် 80 ဘျဲၣ်လံ, ဟးဝဲဃ့ဝဲဟးဝဲတကဲလၢၤဘၣ်ဘျီဒီး ယလဲၤအိၣ်သကိးလီၤ, ယလဲၤအီထံအီနီၢ်ကီၢ်န့ၣ် ယလဲၤတၢ်ကိၢ်သး ယလဲၤအီထံအီ ယလဲၤအီထံလီၤဒီး အဝဲကးကီ ကးယၤ နအိၣ်ဟဲဃီဖဲလဲၣ်, ဘျီဒီး ယတဲပျးတဆီတဆီလီၤဒီး ယအီလိာ်မ့ၤဖဲန့ၣ်ဟီ, ယတဲတဲအီၤလီၤ ယလီၤဘဲအီၤ ယအီၣ်မ့ၤဖဲန့ၣ် တၢ်ဖးဒီဒူၣ်ယမး, အဝဲတဲသကိး တဲဝဲလီၤ တဲပျးယၤလၢတၢ်ဃဲၤခါမး, တဲတဲတၢ်လီၤဘၣ်တီဒီး တဲပျးယၤလၢတၢ်ဃဲၤတယုၢ်လီၤဒီး အဝဲယဆိကမိၣ်သးလၢ ယကး ယဆိကမိၣ်သးလၢအဝဲ တၢ် ဒ်သိးတၢ်လၢပျၢၤလီၤ, အဝဲတဲတမ့ၢ်တၢ်လၢပျၢၤဘၣ်နီၤ, ဖဲလၢသးစိၤလီၤ, ဖဲသးစိၤခီန့ၣ်န့ၣ် သးကအိၣ်လံနံၣ် 11 နံၣ် 12 နံၣ် ဖဲဖဲန့ၣ်အစိၤလံ, ဘၣ်ဆၣ်သနာ်က့လီၤဒီး okay နီၤ, တလဲၤလီၤန့ၣ် ယကလဲၤဝဲဒၣ် ယကတဲန့ၢ်ဝဲဒၣ် ယဒီပုၢ်ဒီဝဲၢ်လၢ တၢ်စံၣ်စိၤတခါမးနီၤ, ယကတဲအီၤဆဲးအီၤဒီး ယကတဲအီၤဒ်သိးလၢအဝဲ တၢ်လၢပျၢၤအပိာ်စၢ်လီၤနီၤ, နာ်က့န့ၣ် အကဲတၢ်နီၢ်ကီၢ်လီၤမးနီၤ, အဝဲကတလၢကွံာ်ဝဲဒၣ်အနံၣ် 70 ဘျဲၣ်ဘျဲၣ်ဖိထဲန့ၣ်နီၤ, နံၣ် 70 ဘျဲၣ်ဘျဲၣ်ဖိလီၤ, အန့ၣ်ဖံတဂၤန့ၣ်တဲပျးယၤလီၤမးနီၤ, 70 ဘျဲၣ်ဘျဲၣ်ဖိန့ၣ်နီၤ, ပှၤအိၣ်ဝဲဒၣ်တဂၤ, အိၣ်ဝဲဒၣ်တဂၤန့ၣ် အဝဲန့ၣ်မ့ၢ်ပှၤဖံးအီၣ် ပှၤမၤအီၣ် တၢ်လၢအကဲဒ်သိးလီၤလၢဘ့လးပၢၤထံး တၢ်ဘၢၣ် တၢ်ယီၤဂ့ၤယီၤကွီယါန့ၣ်မးနီၤ, အဝဲတဂၤန့ၣ် မ့ၢ်ပှၤမၤအီၣ်ဝဲဒၣ် သုသ့ၣ်န့ၣ်မၤအီၣ်ဝဲဒၣ် ပျီ မၤအီၣ်စံာ် မၤအီၣ်စံာ်ဘျီန့ၣ်မး လၢမဲာ်ညါကစိၤဟီန့ၣ် စံာ်လၢပျီအိၣ်နာ်က့သ့ၣ်ပှၤပှၤအိၣ်ဒံးမးနီၤ တဒိးတဆံး အမၤစံာ်လီၤန့ၣ်န့ၣ် မၤစံာ် မၤအီၣ်ဝဲဒၣ် တၢ်သွံၣ်ကျီၢ် တခီကျီၢ် ဃီကျီၢ်ကျါန့ၣ်မးနီၤ, အသုသ့ၣ်န့ၣ်မၤဝဲ မၤအီၣ်ဝဲတၢ်ဖံးတၢ်မၤကျါန့ၣ် မၤဝဲ တဆီတဆီတဆီ တဲဝဲတနံၤဝံၤတနံၤ မၤဝဲတနံၤနံၤလီၤန့ၣ် တနံၤဝံၤတနံၤလီၤဒီး အဝဲ နလဲၤ ထံၣ်န့ၢ်ဝဲဒၣ်လၢ မုၣ်ကနီၤတဂၤမးနီၤ, အကဲဝဲ အခါန့ၣ် အဖိသၣ်ခွါလီၤမးနီၤ, ဖဲပှၤထံၣ်အီၤ ဖဲပှၤထံၣ်အီၤဝဲလဲၣ် ဖဲဖဲန့ၣ် အဆၢကတီၢ်န့ၣ် နာ်က့လၢလီၢ်ခံလီၤ အလဲၤထံၣ်န့ၢ်ဝဲလၢမုၣ်ကနီၤတဂၤ, မုၣ်ကနီၤတဂၤ ပကတဲလီၤလၢဒ်သိးလၢ ပကတဲလီၤလၢအထီလီၤ အဖုလီၤမးနီၤ, မ့ၢ်တဲအထီန့ၣ်လဲၤဝဲတဆီဆီဂဲၤကဲ အဝဲလဲၤထံၣ်န့ၢ်လၢမုၣ်ကနီၤတဂၤ, မုၣ်ကနီၤတဂၤန့ၣ် စးထီၣ်မ့ၢ်လၢ ဘျီထံၣ်န့ၢ်ဘျီန့ၣ် တ့သးဖျီသးန့ၣ်နီၤ, အဲၣ်လိာ်ကွံလိာ်သး ပှၤသးပှၢ်လၢမဲာ်ညါဂီၤ မၤဝဲ မၤညီလီၤမးနီၤ, မၤညီလဲၤညီက့ၤညီလီၤ တမ့ၢ်လၢ ကဖျီသးကဆံးစ့ၢ်လီၤ မုၢ်နံၤမုၢ်သီလၢက အဆၢကတီၢ်ဘၣ် မ့ၢ်ကဲလိာ်သးမ့ၢ်မတၤလီၤ မ့ၢ်အဲၣ်ဒိးမၤဝဲတနံၤဃီသီဃီဒီး ညီလီၤ, မၤဝဲညီညီဖိယါန့ၣ်လီၤ အဝဲသ့ၣ်သ့ၣ်န့ၣ် တမ့ၢ်တၢ်ကီတၢ်ခဲဘၣ်, လၢမဲာ်ညါကစိၤမးနီၤ, ဘျီဒ်န့ၣ် အဝဲ ထံၣ်န့ၢ်မုၣ်ကနီၤထီၣ်ပှၢ်ဝံၤမး, ဒ်သိးအဲၣ်လိာ်ကွံလိာ်သး အိၣ်တပူၤဃီလၢဟံၣ်ပူၤလံမးနီၤ, နာ်က့န့ၣ် စးမ့ၢ်လၢထီၣ်ပှၢ်န့ၣ် သူၣ်လီသးကွံဂီၢ်ဖိ လီၢ်ကီဂီၢ်ဖိန့ၣ် လီၢ်ကီဂီၢ်ဖိမးနီၤ, တၢ်ထီၣ်ပှၢ်လီၤလၢလီၢ်ကီဂီၢ်ဖိမ့ၢ်အိၣ်ဂီၢ်တဂၤဖိခံဂီၢ်ဖိဧါ, နာ်က့န့ၣ် ထီၣ်ပှၢ်ဝဲတနံၤနံၤဧါဒီး တနံၤနံၤဖိတအိၣ်နီတဂၤ, ခံနံၤနံၤဖိတအိၣ်နီတဂၤ, ထီၣ်ပှၢ်ဝဲန့ၣ် ကအိၣ်ညါလၢအနံၣ်လၢ အတၢ်ဘၢၣ်စၢၤတီၢ်န့ၣ် ဖိ ကအိၣ်နံၣ်လၢ 10 နံၣ်ဖိတအိၣ်နီတဂၤလၢၤဘၣ်. တဘျီန့ၣ် အနံၣ် 10 အတီၢ်ပူၤဖဲမ့ၢ်န့ၣ်ဟီဒီး ဖိတအိၣ်နီတဂၤဘၣ်လီၤဒီး အဝဲသ့ၣ်သ့ၣ်ဒီမါဝၤခံဂၤန့ၣ် ဖံးတၢ်မၤတၢ်မး, ဖံးတၢ်မၤတၢ်န့ၣ် အဆှီသ့ၣ် လိၣ်သ့ၣ် နဲၣ်သ့ၣ် အတၢ်မုာ်ဖးဒိၣ်ဖးထီလံမး, မ့ၢ်ပှၤသးပှၢ်တဲမုာ်ဒီးဖိသၣ်ခွါဖးဒိၣ်ဖးထီလံမးနီၤ, အတၢ်န့ၣ်တန့ၢ်လၢၤဘၣ်, န့ၣ်အဖိတအိၣ်လၢၤဘၣ်, အတၢ်ထူးတၢ်ဘိတၢ်မုာ်တၢ်ဘိလၢပှဲၤန့ၣ်, ဒီးတၢ်အီၣ်တၢ်အီမ့မ့ၢ်လၢဘုတနံၤဂီၤလါဂီၤဒ်အ့စ့နီၤ လၢပှၤအီၣ်ယီၤတအိၣ်အီၤ ဒီမါဝၤခံဂၤဒီးတလၢတလီၢ်ဘျီန့ၣ် ကစၢ်သးလီၢ်ကီဂီၢ်ဖိဒီးမၤဝဲတဘၣ်လၢၤနီၤ, ဖိဒွးလီၤဝဲလၢတၢ်တစိၤညါအံၤဒုး အဒီမူတစိၤန့ၣ် ပာ်လီၤလီၤဆိကမိၣ်လီၤလီၤလၢ အဝဲအဖိတအိၣ်လၢၤနီတဂၤလီၤဘၣ်သၢနီၤ, ဖိတအိၣ်ဒီး တအိၣ်နီတဂၤဘၣ်လီၤမး တၢ်နံၣ် 10 ဘျဲၣ် နံၣ် 10 ဘျဲၣ်လၢန့ၣ် တအိၣ်လံ ဖိတအိၣ်နီတဂၤလီၤဒီး ပာ်လီၤလီၤသးလၢ ဘၣ်ကွၢ်သံလိာ်သးဒီးသးပှၢ်ခံဂၤန့ၣ်လီၤ, ဘျီဒီးဒွးလီၤဝဲ ဖိတအိၣ်လၢၤဘၣ် ဘျီန့ၣ် ကဘၣ်မၤယါလဲၣ်မၤတသ့လၢၤဘၣ်, ပာ်လီၤဃာ်ဝဲလၢလီၤတံၢ်လီၤဆဲးလၢကဘၣ်ကွၢ်သံလိာ်သးဒီမါဝၤခံဂၤန့ၣ်လီၤ, ဒီးသးပှၢ်ခံဂၤန့ၣ်လီၤ, နာ်က့န့ၣ် သးပှၢ်ဒုးကအိၣ် တုၤလၢ အပိာ်မုၣ်ဂၤန့ၣ်တဲ ပိာ်န့ၣ်ကအိၣ်လၢ 41 နံၣ် 42 နံၣ်လၢန့ၣ်လံနီၤ ဖိတအိၣ်, ဘၣ် ဖိတအိၣ်ဒံးဘၣ်, ဖိတအိၣ်ဒံးဘၣ်ဘျီန့ၣ် အဝၤဒီး အမၤသးအညါပှၢ်တစဲး, အညါပှၢ်ဒိၣ်တစဲးဘျီဒီး အိၣ်တနံၤတခီန့ၣ် ဟးလဲၤမၤဝဲဒီမါဝၤခံဂၤန့ၣ်နီၤ မၤအီၤသဲးကျိးသဲးထီၣ်ဝဲ ကိးမုၢ်နံၤကိးမုၢ်နံၤ မၤအီၤတၢ်လၢန့ၣ် မ့မ့ၢ်လၢတၢ်ဒ်သိးလၢ ဟီၣ်ကဝီၤလ့ပာ်န့ၣ် မ့ၢ်ညါက့ၤတၢ်လီၢ်ကျါန့ၣ် တမ့ၢ်လၢ အိၣ်လၢပှၤမၤစံၣ်န့ၣ် အ့စ့လီၤမး မ့ၢ်လၢပအိၣ်လၢကစၢၢ်ကျါဘၣ်ဒီးတမ့ၢ်မး ပအိၣ်လၢကစၢၢ်ကျါဘၣ်အိၣ် ပှၤမၤကျိးဒီးတပီအိၣ်ကဲဆိဘၣ် အါတက့ၢ်တၢ်လီၤလၢ ပှၤမၤ ပှၤဖဲးခုးဖဲးသံၣ် မ့မ့ၢ်စံၣ်န့ၣ် အိၣ်တဂီၤတဒိၣ်တဆံး ပှၤစံၣ်ပျီန့ၣ်အိၣ်တစှၤလီၤနီၤ ကစၢၢ်ခိၣ်န့ၣ် နဝဲသ့ၣ်သ့ၣ်အတဲဒၣ်တၢ် ဒီမါဝၤခံဂၤန့ၣ် အတၢ်အိၣ်အီၤန့ၣ် ဘူးလီၤလၢဒ်သိးလၢပျီနၢ်ပၢၢ်ထံးလၢန့ၣ်ပၢ်မး ဖဲဖဲန့ၣ်ကၠိအီၤန့ၣ် ပျီနၢ်ပၢၢ်ထံးန့ၣ် သ့ၣ်ပှၢ်ဝးပှၢ်တီန့ၣ် သ့ၣ်ပှၢ်ဝးပှၢ်ဒိၣ်န့ၣ် ဒိၣ်ဒ်သိးပှၤတဲပၠးပှၤလီၤမးနီၤ ပှၤတဲပၠးပှၤဒ်သိးလၢမဲာ်ညါက မ့ၢ်အိၣ်ပှၤထီၣ်သးစ့ၣ်စခါမး သးစ့ၣ်စခါလၢအ ပှၤထီၣ်ဝဲတန့ၢ်ဘၣ်ဖျၢၣ်န့ၣ်မးနီၤ ပှၤသုးဖိ အိၣ်တ့ၢ် ခံဂၤသၢဂၤန့ၣ် အဂၤအါဂၤန့ၣ်ဘျီဒုန့ၣ် အန့ၣ်န့ၣ် ပှၤတဲပၠးပှၤန့ၣ် အတၢ်လီၢ်ကျါန့ၣ် အဝဲကဲဝဲအဘူးလၢ ပျီနၢ်ပၢၢ်ထံးမးနီၤ ကစၢၢ်ခိၣ်လၢတမ့ၢ်ယဲဘၣ် ဘျီန့ၣ် ဝ့ၢ်ပူၤလၢတမ့ၢ်ယဲဘၣ် ဖဲပျီနၢ်ပၢၢ်ထံးတၢ်ဘၢၣ်စၢၤန့ၣ် မဲာ်ညါကန့ၣ် နဆၢကတီၢ်ခဲခဲဒီး နလဲၤဒ်ဖဲပှၤ အဝဲတနံၤပှၤထီၣ်ဝဲအီၤဒု တၢ်ပျီဒၢးလၢ်လံမး ခဲခဲဒ်တၢ်ပျီဒၢးလၢ်လံ လၢပှၤတဲယဲပှၤလၢဖုဘိၣ်မၠးကၠိထီၣ်ဝဲန့ၣ် ထီၣ်ဝဲတန့ၢ်ဘၣ်မးနီၤ ဖဲ တၢ်လၢသးစ့ၣ်စခါန့ၣ် ထီၣ်ဝဲတန့ၢ် ဖဲဖဲန့ၣ်အကၠိမးန့ၣ် တၢ်သ့ၣ်ပှၢ်ဝးပှၢ်အယၤသံနီၤ ပှၤထီၣ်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 တၢ်ဒုးထီၣ်စခါလၢာ်န့ၣ် တန့ၢ်ဘၣ်နာ်က့န့ၣ် ဖုဘိၣ်မၠးဟ့ၣ်လီၤတၢ်ကလုၢ်လၢကူၣ်လီၤသ့ၣ်သ့ၣ်ဖးဒိၣ်ယံၤသ့ၣ်နဲၣ်တဲာ်ကံၤဒိၣ်န့ၣ် ကူၣ်လီၤကူၣ်လီၤဖၠးတဲာ်တကဒါကဒါဝဲဒုး မ့ၢ်ဝဲထီၣ်ပိာ်ရံဒီး ပိာ်ရံဒီးဘျီဒုန့ၣ် ပှၤဘၣ်အိၣ်ကးသးလၢတၢ်ဖီလာ်မး တၢ်ပျီန့ၣ် လၢစခါမဲာ်ညါန့ၣ် ပှၤကအိၣ်ကးသးလၢသ့ၣ်ဖူလီၢ်ခံ ပှၤလ့ၣ်ဒီးသ့ၣ်ဖူ ပှၤပိာ်ထွဲအခံနာ်က့တန့ၢ်ဘၣ်နီၤ ပှၤထီၣ်လၢတန့ၢ်ဘၣ်အဃိသတးန့ၣ် ဖဲဖဲန့ၣ်ကၠိဒုးမၤသ့ၣ်ညါသ့ၣ်ပှၢ်ပှၤဖးဂ့ၤညါ မ့ၢ်ခဲခဲဘျီန့ၣ် သ့ၣ်လီၤလၢပှၤကမၤသ့ၣ်မဒဲအဂီၢ်လီၤမးန့ၣ် ဆိကမိၣ်လီၤတဂ့ၤ မၤအါတအိၣ်လၢၤဘၣ်. ဖဲဖဲလၢယသကိးတဂၤန့ၣ်မး တဲဝဲ လဲၤန့ၣ် လဲၤဟံးအမါလၢပျီဝဲ လဲၤဟံးအမါလၢပျီလီၤဒီး အိၣ်လၢကစၢၢ်ခိၣ်အီၤဒၣ် သ့ၣ်ဖိအဖိသ့ၣ် နမၤလီၤသ့ၣ်မဒဲဒၣ် ပှၤဟံးလၢအဆံးကတၢၢ်ဒၣ် လၢခီဒုးလီၤန့ၣ် ပှၤမၤသ့ၣ်မဒဲနီၤ လဲၤတုၤလၢအမါအိၣ်သ့ၣ်မၤသးယါလဲၣ် တသ့ၣ်ညါဝဲ အဝဲ အမါ အမ့ၢ်ဝဲတဲပလဲၤဃုအီၣ်သ့ၣ်မဒဲတနံၤညါ အဝဲလဲၤ ကူၣ်လီၤဝဲညါသ့ၣ်ထီၣ်ထီၣ်အဝံၤ ဟံးလီၤဝဲထဲအထူၣ်ကျီကျီဒ့တၢၢ်ဝဲကၠီ အမါတဲအီၤ ဒီးနသးမၤယၤလီၤန့ၣ်ခါတက့ၢ် တဲန့ၣ်ခါနသးမၤမလီၤ တဲမ့ၢ်နအိၣ်လၢပျီအိၣ်နမၤလီၤ နမၤသ့ၣ်မဒဲယၤဒ်နဖိနမါလီၤဒိသံကၠီ မ့ၢ်သ့ၣ်အဝဲကွၢ်ဝဲဒၣ် ပှၤဖျဲးဝဲ အဖိအမါသ့ၣ်အမံၤပှၢ်သ့ၣ်အဖျဲးဝဲ လၢ်လၢ်န့ၣ် အလၢ်တဘ့ၣ်မးန့ၣ် တပာ်တ့ၢ်ဝဲဘၣ်နီၤ အလၢ်န့ၣ်ဟံးဝဲ က့ၤဖၢနုာ်ဝဲလီၤဆီအဒ့န့ၣ် ဖိပြံန့ၢ်စုဆးမတၤန့ၣ် ကၢဖိဝဲခဲလၢာ်ခဲဆ့လီၤ. အဃိသတးန့ၣ် လၢပျီအိၣ်ဒီး ပျီဟီၣ်ကဝီၤဒီး အဝဲတမျိုးတစဲးဖိ အဝဲ တၢ်ဖံးအီၣ်မၤအီၣ်နီၤ လၢပအိၣ်ကစၢၢ်ခိၣ်ဒီး ဝဲပအိၣ်ညီနုၢ်ကစၢၢ်ခိၣ်ဒီး ပဖံးအီၣ်မၤအီၣ်တၢ်သ့လီၤလၢကစၢၢ်ခိၣ်. အဃိသတးန့ၣ် ယကတဲကတဲက့ၤလၢတနံၤတခီန့ၣ် အဝဲ အဒီမါဝၤခံဂၤန့ၣ်မ့ၢ်နီၤ အဒီမါဝၤခံဂၤန့ၣ် လဲၤလီၤဒ်န့ၣ် လဲၤဖံးမၤတၢ်လၢကျိာ်လီၤဒီး အဝၤတဲဝဲဧါ အဝၤတဲဝဲဒၣ် သးကလဲၤထီၣ်တၢ်ကိၢ်တၢ်ဂီၤနီၤ တၢ်ကိၢ်တၢ်ဂီၤလီၤဒီး သးကလဲၤထီၣ်အီၣ်ဝဲဒၣ် သးကလဲၤထီၣ်အီၣ် ဃီသးတဖျၢၣ်မ့ၢ်နီၤ သးကလဲၤထီၣ်ဃီသးတဖျၢၣ်လီၤဒီး အမါတဲဝဲဒၣ်လဲၤထီၣ် လဲၤထီၣ်လီၤဒီး လဲၤထီၣ်ဘျီလၢအမါခီၣ် အမါခီၣ်ခီၣ်ခီၣ်ဃီဒီး အဝဲထီၣ်ဝဲ ထီၣ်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 ဝဲဒီး ထီၣ်ဝဲထီၣ်ဘၣ်ဂီၤကနၤ ကွံာ်လီၤဃီသးတဖျၢၣ်ခံဖျၢၣ်လံနီၤ ကွံာ်လီၤသးတဖျၢၣ်ခံဖျၢၣ်လီၤဒီး ကွံာ်လီၤဃီသးတဖျၢၣ်ခံဖျၢၣ်လီၤဒီး အဝဲမတၤတဂၤ လီၤတဲာ် အကစၢ်လီၤတဲာ် အဝၤန့ၣ်လီၤတဲာ်မ့ၢ်နီၤ အဝၤလီၤတဲာ်ဘျီဒီး အဝဲ အဝၤလီၤတဲာ်ဘျီဒီး အမါန့ၣ်လဲၤစံၣ်ဃီၤနီၤ လၢတၢ်သူၣ်အုးသးအုး တၢ်သူၣ်တမုာ်သးတမုာ်အဖိန့ၣ် အမါလဲၤစံၣ်ဃီၤလဲၤကွၢ်ဝဲအဝၤဒီး တသံ တမူလၢၤဒီး တမူလၢၤဘျီဒီး အဝဲ မၤဝဲတဘၣ်လၢၤဘၣ် မၤဝဲတဘၣ်လၢၤဘၣ်ဘျီဒီး ဆိကမိၣ်ဝဲလီၤနီၤ ဖိလံၤမ့ၢ်အိၣ်ဃီဒီး ပမၢအီၤဖိလံၤလဲၤကိးဃီပှၤကူပှၤကညီနီၤ တၢ်အံၤဒီး ဖိဒိၣ်လံၤတအိၣ်နီတဂၤဘၣ်ဘျီဒီး ဘၣ်မၤယဲလဲၣ်ဒီး ခူၣ်လီၤတဂၤဒီးခူၣ်လီၤတသ့ဘျီဒီး အဝဲ ဒ်လဲၣ်လီၤမၤတသ့မၤတဘၣ်လီၤ ဘၣ်လဲၤဃုပှၤကညီလီၤ ဘၣ်ပာ်တ့ၢ်ဘၣ်ကၠီအဝၤစိာ်လီၤနီၤ ပာ်တ့ၢ်ဘၣ်ကၠီအဝၤစိာ်ဘျီန့ၣ် အဝဲလဲၤလီၤ လဲၤလီၤဒ်န့ၣ် လဲၤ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 ကိးဝဲသဝီသးပှၢ်အီၤမတၤအီၤ လဲၤကိးဝဲဝံၤလီၤဒီး ပှၤဟဲဒီး ပှၤဆိကမိၣ်ဝဲ ပှၤပာ်လီၤသးလၢပှၤကဟဲမၤဂ့ၤမၤဝါ ပှၤကဟဲခူၣ်လီၤတ့ၢ် ပှၤကလဲၤခူၣ်လီၤဂ့ၤဂီၢ်လၢတၢ်သွၣ်ခိၣ်မတၤယါန့ၣ်မ့ၢ်နီၤ ဘျီဒီးအဝဲ ပှၤဟဲ ပှၤအမါန့ၣ်လဲၤတၢ်လဲၤတ့ၢ်တၢ်ဖးယံာ်က့မ့ၢ်နီၤ လဲၤလဲၤတ့ၢ်တၢ်ဖးယံာ်ဘျီ ဟဲက့ၤ ဟဲက့ၤကွဲဒီးပှၤဒူဖိသဝီဖိလၢသဝီသူၣ်က့သးပှၢ်ကျါန့ၣ် ဟဲက့ၤကွဲလီၤဒီး အတဲဒၣ်ပိာ်န့ၣ်ဟီဒီး အသုသဲးအီၤအိၣ်တဘူၣ်ဒီးသဝီ ဘၣ်မ့ၢ်နီၤ ကမၤမ့ၢ်လၢသဝီကပၤ ကစၢၢ်စၢၤဒီးသဝီန့ၣ်ကအိၣ်တခီနၣ်ရံၣ်ထဲထဲန့ၣ်ဧါ ဘျီဒုန့ၣ် အဝဲ ဟဲက့ၤဝဲ ဟဲက့ၤကွၢ်ဝဲ ဟဲက့ၤတုၤလၢ မတၤတဂၤ အကျိာ်ပူၤ အကျိာ်လီၤန့ၣ် ဟဲက့ၤနုာ်လီၤကွၢ်န့ၣ် အဝၤဟဲက့ၤဆ့ၣ်နီၤဝဲဒၣ်လၢဒဲပူၤ အဝၤဟဲက့ၤဆ့ၣ်နီၤအိၣ်ဒဲပူၤ အ့စ့ဖီၣ်တ့ၢ်အဖီၣ်အီၣ်ဃီသး ထံဘှဲလီၤသုသ့ၣ်ကမၢကမၣ်နီၤ အမါနာ်က့တဲတမ့ၢ်ဘၣ်ဒီး ပှၤဒူဖိသဝီဖိလဲၣ် နတဲတမ့ၢ်ဃီဘၣ်ဒီး နတဲမ့ၢ်ကနဝၤသံ နတဲမ့ၢ်ကနဝၤတၢ်လီၤတဲာ်လၢဃီခံဒီးသံကီဧဲ ဃီခံဒီးသံလီၤဒီး သးကိးမးတဂၢၢ်ထၢၣ်လၢဒီး သးကိးတဂၢၢ်ထၢၣ်လၢအဃိသတးဒီး သးလဲၤကိးသုဒီး အီၤဒုးပှၤသဝီဖိလၢ တယၤတဘၣ်တဲအီၤန့ၣ် ကဘၣ်မ့ၢ်တဘျီတခီၣ် အဝဲ ပှၤကညီမ့ၢ်အိၣ် ပှၤကညီအသံတမှံယဲန့ၣ်လီၤနီၤ အသံတမှံယဲန့ၣ်ဒီး အသံတမှံယဲန့ၣ်ဘျီဒီး အဝဲ ဟဲက့ၤမူထီၣ်က့ၤကဲလီၤမး မ့ၢ်ဒီး ဒူဖိသဝီဖိလၢန့ၣ် သူၣ်ခုသးခုစၢၤက့ၤဒၣ်ဟီ သူၣ်ခုသးခုဒီး အဝဲန့ၣ်က့သးခုလီၤ သးခုသူၣ်ခုသးခုလီၤ က့ၤနီၤတဲ သးကက့ၤပာ်ဆိလီၤ မ့ၢ်ဒ်ဒုနီၤ တဘၣ်ကီနီတမံၤကီဘၣ် တၢ်ကီတၢ်ခဲတအိၣ်ဘၣ် သးကက့ၤကလီၤ ပှၤက့ၤကိးဂၤဒဲး ပှၤက့ၤလီၤဒီး အဝဲ အိၣ်တ့ၢ်ဒီမါဝၤခံဂၤန့ၣ် အိၣ်တအါနံၣ်အါသီလၢၤဘၣ်ဒီးနီၤ လၢတၢ်တဆိကမိၣ်အပူၤဘၣ်န့ၣ် အမါန့ၣ်ဒၢထီၣ်ကဒီး တၢ်စံးဝဲလၢအမါန့ၣ်ဒၢထီၣ်ဒၢထီၣ်ဘျီဒုန့ၣ် အိၣ်လဲၤဝဲမုၢ်နံၤမုၢ်သီဘၣ် အနံၤဘၣ်လါဘၣ်လဲၣ် အိၣ်ပျဲၢ်ထီၣ်လီၤ အိၣ်ပျဲၢ်ထီၣ်အဖိန့ၣ်ပိာ်ခွါ ပိာ်ခွါဒီး ဖဲအတၢ် မတၤတဂၤ အတၢ်ပာ်တဲပုၢ်သ့လီၤဒီး ဆၢထၢၣ်ဟးထီၣ်တၢ်သ့လီၤဒီး အပုၢ်အိၣ်ဒီးတဂၤဒီး ပုၢ်အိၣ်ဒီးတဂၤ အပုၢ်အိၣ်ဒီးတဂၤလီၤဒုန့ၣ် အခဲလၢာ်ဒီး အတၢ်အိၣ်သၢဂၤမးနီၤ အဖိအိၣ်သၢဂၤ အဖိဒံးသၢဂၤဖိညါနီၤ သၢဂၤညါန့ၣ်က့ အတၢ်ဒိၣ်ထီၣ်ထီထီၣ်နီၤ အတၢ်ဒိၣ်ထီၣ်ဝဲလဲၣ် တဲပူၤန့ၣ် ကွၢ်ဝဲ ကွၢ်ဝဲတဂၤတဂၤန့ၣ် အဝဲၢ်ကိတဂၤန့ၣ် ကအိၣ်တုၤလၢ 15 16 နံၣ်ဖဲန့ၣ်မးနီၤ ကွၢ်ဝဲတၢ်ကအိၣ်ဝဲ 15 နံၣ် 16 နံၣ် ဖဲဖဲန့ၣ်ဆၢကတီၢ် ဘျီဒုန့ၣ် သူၣ်ခုသးခုကီဝဲန့ၣ် ဒီမါဝၤခံဂၤန့ၣ်ဒီး ဆိကမိၣ်ဝဲလၢတၢ်အိၣ်မူတစိၤညါဒီး ဖိတအိၣ်လၢၤဘၣ်နာ်က့န့ၣ် အဖိအိၣ် အဖိအိၣ်ဒံး ကးကီသၢဂၤန့ၣ်န့ၣ် မ့ၢ်တၢ်သးခုဖးဒိၣ်လၢ အသူၣ်သ့အဂီၢ်လီၤမး. တၢ်ခါယမ့ၢ်နီၤ မ့ၢ် ထီၣ်ပှၢ်ဃီဒီး ညၣ်ပှၢ်လံ ဖိအိၣ်ကယဲၢ်လီၤ ယဆိကမိၣ်သး သးခုကလီၤဝဲဖးဒိၣ်လီၤ ပှၤကိးဂၤဒဲး ယဆိကမိၣ်ဒီး ဘျီဒီး အဖိအလုၢ်ဒိၣ်ဒီးအဖိတုၤလၢ အဝဲၢ်ကိးန့ၣ် 26 နံၣ်ဖဲလီၤဒီး အတၢ်န့ၣ် ကဲလွံၢ်လွံၢ်ဆံကိးဂၤဒဲးလံမ့ၢ်နီၤ ဟးထီၣ်ဟးလီၤ အ့စ့လံန့ၣ် မ့မ့ၢ်လၢကၠိခဲဒုး ကၠိထီၣ်ကၠိမ့ၢ်အိၣ်ယၤဒုး အဝဲလဲၤနဆှၢလၢကၠိလၢကီၢ်ဒုး ထီၣ်ဘျုးတီၢ်ဖိလံနီၤ. ဘျီဒုးန့ၣ် အဝဲ မၤတၢ်လၢ ဖိသၢဂၤဒီး ဝၤတဂၤဒီးကစၢ်တဂၤန့ၣ် ဖံးတၢ်မၤတၢ်လၢကျိာ်န့ၣ် ဒီနံၤဒီနံၤ, ဖံးတၢ်မၤလၢဒီနံၤဒီနံၤဘျီဒုးန့ၣ် အဖိန့ၣ် ဖိသၣ် အဖိသၣ်ကျါန့ၣ် တအါတၢ်ဘၣ် ဖိသၣ်ယါဒၣ် တၢ်အီၣ်တၢ်အီဂုၤဂၤတအိၣ်နီတမံၤနီၤ တၢ်လၢညါဂ့ၤလီၤဘျီဒုး အိၣ်ဃီသးဘျီဒုး အိၣ် မ့ၢ်မးန့ၣ် အိၣ်လီၤဃီသးဘျီဒုးန့ၣ် အဲၣ်ဒိးအီၣ်ကီၢ်ဃီသးထံဒီးပာ်တဲ သးကလဲၤမတၤတဂၤ, သးကလဲၤထီၣ်န့ၢ်ကီၢ်ဃီသးနီၤ, သးကလဲၤထီၣ်န့ၢ်ကီၢ်ဃီသးလီၤဒီး သးကလဲၤထီၣ်ဒုးအီၣ်ကီၢ်သးဖိသးလံၤ သးဖိလၢန့ၣ်ဃီသးမးနီၤ. ဘျီန့ၣ် အဝဲထီၣ် လဲၤအဖိသၢဂၤန့ၣ်ပိာ်ထီၣ်ခံလဲၤ အဖိသၢဂၤန့ၣ်ပိာ်ထီၣ်ခံလဲၤလီၤဒီး အဖိသၢဂၤပိာ်ထီၣ်ခံလဲၤဝဲလဲၣ် တၢ်န့ၣ် ယတဲနၤန့ၣ်ဝံသးစူၤ, အဖိသၢဂၤန့ၣ် တပိာ်ထီၣ်ခံ အဖိသၢဂၤန့ၣ်အိၣ်တ့ၢ်လၢအဟံၣ်ဟီ, အဖိသၢဂၤန့ၣ်အိၣ်တ့ၢ်လၢအဟံၣ်ဘျီဒုးန့ၣ် အိၣ်တ့ၢ်လၢဟံၣ်ဖံးတၢ်မၤတၢ် လၢဟံၣ်ဘျီဒုးန့ၣ် အမါန့ၣ်လဲၤပိာ်အခံ, အမါလဲၤပိာ်အခံနီၤ, အမါလဲၤပိာ်အခံလီၤ အလဲၤထီၣ်န့ၢ်အဖိဃီသးမးနီၤ. မ်အလဲၤ ဒီမါဝၤခံဂၤန့ၣ် လဲၤဝဲဘျီဒုး လဲၤတုၤလၢဃီထူၣ်ဃီထံးဝဲဒီးထီၣ်, ထီၣ်ဝဲဘျီဒီး ထီၣ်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 ဝဲဒီး ကွံာ်လီၤန့ၢ်ခံဖျၢၣ်သၢဖျၢၣ်လၢယၤန့ၣ်က့မးနီၤ. တၢၢ်လီၤဝဲ ထီၣ်ဝဲန့ၢ်ခံဖျၢၣ်သၢဖျၢၣ်လီၤဒီးတၢၢ်လီၤဝဲလီၤ. ဘျီန့ၣ် အစုတပျၢ်သၢနီၤ, ထီၣ်အစုတပျၢ်ဘျီဒီးလီၤတဲာ် လီၤတဲာ်တထံဃီန့ၣ် န့ၣ်ဘျီဒီး လၢလီၤတဲာ်တထံဃီန့ၣ် ကဲထီၣ်ဒီးအိၣ်ဒံးတၢ်ထီၣ်ထံ အိၣ်လၢလီၤတဲာ်န့ၣ်မးနီၤ. တဲဝဲန့ၣ်မး လၢတၢ်လီၤတဲာ်တထံဃီန့ၣ် အိၣ်လီၤထဲအဃံလီၤနီၤ. အဃံအကွဲမ့ၢ်အိၣ်ဒ်သိးနကွၢ်ဒ့ယၤ အဃံအကွဲတၢ်ဃံတၢ်ကွဲယါန့ၣ်လီၤ. မ့ၢ်ဒ်သိးပလဲၤလၢပယၤစခါ ပယၤသံတ့ၢ်အိၣ်တ့ၢ် အိၣ်တ့ၢ်အဃံတဘိတဘိယါန့ၣ်နီၤ. ဘျီ အိၣ်တ့ၢ်ထဲအဃံလီၤဒီး သးဟးဂီၤဝဲမၤလၢၤဘၣ်, သ့ၣ်ညါလၢာ်ဝဲဘၣ်လံ. အမါန့ၣ်သ့ၣ်ညါလီၤဝဲ သ့ၣ်ညါဝဲကယီကယီလံမး, အဝဲ ကဘၣ်မ့ၢ်ဝဲလီၤ သးဝၤလီၤတဲာ်လၢမဲာ်ညါတဘျီန့ၣ်တၢ်ဂ့ၤလီၤနီၤ. ခဲခဲတဝီလီၤတဲာ်လီၤဒီး အိၣ်ဒၣ်လၢအဃံ, နဲန့ၣ်လၢအမါန့ၣ်ထူပၢၢ်ဒီးတဘျီဃီလၢ အဝၤလီၤတဲာ် သံအိၣ်တ့ၢ်ထဲအဃံလီၤဒီး အဝဲက့ၤ က့ၤစံၣ်လၢဒၢး သးက့ၤတၢ်န့ၣ် သးကက့ၤကွၢ်ကီးအဖိမးနီၤ. ကဟဲက့ၤကတဲပၠးကီးအဖိလံမးနီၤ. က့ၤစံၣ်တဘျီဃီန့ၣ် လၢက့ၤတုၤန့ၣ် က့ၤတုၤန့ၣ် အဖိသၢဂၤန့ၣ်န့ၣ် အိၣ်တ့ၢ်ထဲအဃံအကွဲယဲလီၤနီၤ. အိၣ်တ့ၢ်ထဲအဃံအကွဲ အိၣ်ထဲတၢ်ဃံတၢ်ကွဲယဲလီၤ. အဃိသတးန့ၣ် ကယာ်ဝဲအမါန့ၣ် တယာ်ဝဲတဘၣ်လၢၤဘၣ်န့ၣ် လဲၤစံၣ် လဲၤစံၣ်လၢဒူသဝီ ဒူသဝီခိၣ်နၢ်လီၤဒီး ဒူသဝီခိၣ်နၢ် တဲဝဲ ဒ်လဲၣ်လီၤဘျီဒီး သးကလဲၤကွၢ်ကီးမတၤန့ၣ်ဒီး ဟဲတုၤလီၤဒီးပှၤမၤကွၢ်န့ၣ်နီၤ. ပှၤသးပှၢ်လၢညါကကျါဒီး အသုသ့ၣ်ဒီး မၤဖံးတၢ်မၤတၢ်သ့မးနီၤ, မၤတၢ်ဘၣ်အီၤဒိၣ်ကိၢ်ဒိၣ်တဆံးယဲန့ၣ်ဘျီဒီး အဝဲ သဝီသးပှၢ် တဲပၠး စံးအီၤဘျီဒုန့ၣ် စံးအီၤဘျီန့ၣ် အဝဲတဲပၠးဝဲလၢ တဲပၠးဝဲဒၣ်လၢနီၤ အဝၤလီၤတဲာ်လၢတၢတၢတဘျီန့ၣ် အတၢ်ဂ့ၤ စးလၢတၢတၢတဘျီန့ၣ် တၢ်ဂ့ၤအဃိသတးန့ၣ် ပှၤတယာ်န့ၢ် သဝီသးပှၢ်သ့ၣ် သဝီခိၣ်နၢ်သ့ၣ် တယာ်န့ၢ်အဘၣ်လံနီၤ. စံးဝဲဒၣ်ဖဲနဝၤလီၤတဲာ်တၢတၢဂၤန့ၣ် နတဲလၢအသံန့ၣ် အသံနီၢ်ကီၢ်လီၤ မတၤန့ၣ် တဲဝဲသးကိၢ် အတၢ်သံနီၢ်ကီၢ်လီၤ တကသါလၢၤဘၣ်ဒီး ဖဲဖဲန့ၣ်အဆၢကတီၢ်န့ၣ် အတကသါလၢၤဘၣ်ဘျီဒုန့ၣ် အဝဲသးလဲၤ စံၣ်ကိးပှၤညီတၢ်သးက မၢပှၤညီ ပှၤညီတအိၣ်နီတဂၤ သးလဲၤကွၢ်သု သဝီသးပှၢ်တဲန့ၣ်လီၤတံၢ်လံနီၤ. ခီဖျိသးလၢ ပှၤသံ ပှၤလီၤတဲာ်ပှၤသံဒၣ်ရဲၣ်တဘျီဃီလီၤ ပှၤသံလီၤန့ၣ် လၢ ပှၤခိးတအိၣ်လၢၤ ဖဲနဟးဆၢကတီၢ် ပှၤခိးတအိၣ်ဘၣ်အဃိသတးန့ၣ် အဝဲတၢ်ဝံတၢ်နါနုာ်လီၤလၢ တၢ်ဝံတၢ်နါနုာ်လီၤလၢပှၤသံတဂၤန့ၣ်အကိးမးနီၤ. မ်နတၢ်ဝံတၢ်နါ တၢ်ဝံတၢ်နါလၢအသူၣ်ဂ့ၤသးဂ့ၤတၢ်ဟီနီၤ. နန့ၣ် ကဟဲအိၣ်လီၤဒီးက့ၤလီၤဒီးနတစိၢ်ဖိလီၢ်ဖိလီၤမး, တမ့ၢ်လီၤစိၤလၢနသးလၢၤဘၣ်, လီၤစိၤလၢနတၢ်အိၣ်မူန့ၣ် အိၣ်ဝဲတသ့လၢၤဘၣ်မးနီၤ. ဘျီဒုန့ၣ် အမါတဲကဘၣ်မ့ၢ်လီၤဒ်န့ၣ်လီၤ, တ တၢ်သးတၢ်လီၤတဲာ်န့ၣ် သးကွၢ်တၢ်တၢ်သံကနၤဒီး လီၤတဲာ်အသံကနၤလီၤဒီး အဝဲ ဒီး သးဟဲလဲၤကိးသု သးဟဲက့ၤလီၤဒီး သးကမၢကမၣ်တၢ်အိၣ်လၢဒၢးဝဲအံၤစ့စ့ ဒီးဘျီဒ်န့ၣ် တၢ်တဝီန့ၣ် တၢ်လဲၤထီၣ်အီၣ်ဃီသးန့ၣ် အတၢ်လဲၤထီၣ်ဝဲလီၤဒီး သးပာ်တ့ၢ်အဖိသၢဂၤ, သးဖိသၢဂၤန့ၣ် သးမၢအိၣ်တ့ၢ်လၢဒၢး သးလဲၤ ဒီးသးကဟဲက့ၤဝံၤဒုးအီၣ်ဃီသးထံ, အဝဲဒၣ်ထီၣ်ဝဲလီၤဒီး လၢထီၣ်ဝဲထံဃီလီၤ ကွံာ်လီၤန့ၣ်ခံဖျၢၣ်သၢဖျၢၣ်လီၤမ့ၢ် အတၢ်စုတပျၢ်ခီၣ်တပျၢ်လီၤဒီး တၢ်လီၤတဲာ်ဒီး လၢလီၤတဲာ်ထံဃီဒီး အိၣ်က့ၤထံအဃံလီၤနီၤ, တမ့ၢ်လၢပှၤကညီလၢ ဖျါက့ၤထံအဃံတဘိတဘိ, ခိၣ်သးဃံအဃံမတၤယၤလီၤဒီး သးနီၢ်သးအံၤ သးကက့ၤစံၣ်ဂီၤလၢ သးကက့ၤဂီၤလၢသးဖိလၢအအိၣ်, သးက့ၤစံၣ်စံၣ်စံၣ်တုၤလၢသးဒဲလီၤဒီးတဲ ဖိသးကျးသးကိးဒီးကိးဆၢသးနီၢ်ဂၤ, ကိးဆၢသးနီၢ်ဂၤလီၤဒီး သးက့ၤကွၢ်ထီၣ်ထံဃီ ဖိကျါန့ၣ်အိၣ်ဂ့ၤထံအဃံတဘိတဘိ အိၣ်သၢဂၤန့ၣ် ထံအဃံသၢဘိ, ဘျီဒ်န့ၣ် သဝီသးပှၢ်တဲလၢ သဝီသးပှၢ်တဲလၢမ့ၢ် အဝဲ ခီဖျိသးလၢ နပာ်တ့ၢ်အီၤဖဲန့ၣ်ဆၢကတီၢ် အဝဲဖိဝံၤအီၤန့ၣ် ဖိဝံၤအီၤန့ၣ် မတၤတဂၤ ဖိဝံၤအီၤဆၢကတီၢ်လီၤဒ်န့ၣ် တၢ်လၢ ပှၤကညီန့ၣ်မး တဲတဲတၢ်လၢတဲပှၤကညီန့ၣ် ဖိမ့ၢ်ဝံၤအီၤန့ၣ် အဝဲ နတဘၣ် မၢအထီၣ်ဃီဘၣ် ဃီသးဘၣ်မးနီၤ, အဝဲမ့ၢ်ထီၣ်ဃီသးန့ၣ် ပှၤသးပှၢ်တဲလၢ ဖိဝံၤပှၤညီန့ၣ် တဲဝဲ တဘၣ်မၢအထီၣ်ဃီ နမ့ၢ်အမ့ၢ်မၢအထီၣ်ဃီသးန့ၣ် အဝဲလီၤတဲာ်သံလီၤနီၤ, တၢ်လၢဖိဝံၤပှၤညီန့ၣ် အါတက့ၢ်အပျံၤ အပျံၤဝဲဒၣ်ဃီထူမးနီၤ, အပျံၤဝဲဃီထူန့ၣ် အဝဲဟီဒုးယဆိကမိၣ်သးတၢ် အဖိအမါဟီဒုးကမၢကဲဒီး အပျံၤဝဲနီၤ, ဃီထူန့ၣ် အပျံၤဝဲန့ၣ်က့ အမါမၢအဃိသတးန့ၣ်ဒီး လဲၤထီၣ်ဝဲလီၤဒီးလီၤတဲာ်သံ, ကဲဒီး အိၣ်ဂ့ၤထံအဃံအကွဲကန့ၣ် အလီၤပျံၤက့နီၤ, နမ့ၢ်ဆိကမိၣ်န့ၣ် တကြၢးလၢအကဲထီၣ်သး အကဲထီၣ်သးသ့ဘၣ်နီၤ, နာ်က့န့ၣ် ခီဖျိသးလၢ ကလဲၣ်နီၤ, အဝဲ အိၣ်ဖျဲၣ် အဖိအိၣ်ဖျဲၣ် ဖိအိၣ်တအိၣ်နီတဂၤဘၣ်ဘျီဒ်န့ၣ် မ့ၢ် ဖိတၢ်ဝံတၢ်နါတၢ်ကပၤဒ်န့ၣ်မ့ၢ် အသူၣ်ကညီၤသးကညီၤဂီၤတၢ်ကလဲၣ်နီၤ, လဲၤမၤလီၤတဲာ်သံဝဲအဝၤဝံၤနုာ်ဒီးလၢကိး နုာ်ဝဲကိးဝံၤဒီး ထီၣ်ဖိန့ၣ်ဒီးဝဲသၢဂၤကဒီး, နမ့ၢ်တထီၣ်ဃီသးဘၣ်ဒ်န့ၣ် တၢ်ကလဲၤသးတမံၤ ကအိၣ်တ့ၢ်ဒံးဧါမး, ခီဖျိလၢထီၣ်ဃီသးဒီး လီၤဒီးအဖိကျါဒီး အဝဲဒီးသံဒီးအဖိကျါန့ၣ် ခဲဒီးတၢ်ဃံယံာ်လီၤနီၤ. အဃိသတးန့ၣ် ဖံဂၤန့ၣ်တဲဘၣ်ယၤမး ယကနၣ်ယပျံၤပသံး ယဘ့ၣ်ကဆှးတၢ်ဟီဒီး အဝဲတဲဘၣ်ယၤအဂ့ၢ် အဝဲတဲဒၣ်ဟီဒီး အလီၤကဟုကညီၤ ယကနၣ်ဘ့ၣ်ကဆှးတဂၤဒီး ယကစၢ်တဲဘျီလီၤဂာ် မ့ၢ်ဝံၤပှၤသးပှၢ်တဲ ယကနၣ်ဖးမုာ်ညါ ဒီး အကဲတမ့ၢ်တၢ်တဲမုာ်နၤ တၢ်တမ့ၢ်တၢ်တဲမုာ်နၤဘၣ်မးနီၤ, အကဲတၢ်တဲ အတဲဝဲတၢ်နီၢ်ကီၢ်လီၤမးနီၤ, ဖံဂၤန့ၣ်အိၣ် တၢ်မၤဖံဂၤန့ၣ်မးအိၣ် 60 ဘျဲၣ်ဒီး ယပာ်န့ၢ်အီၤဖဲ ဖဲန့ၣ်ကၠိတဲ တၢ်ကအိၣ်နံၣ် 10 ဘျဲၣ်ဘျဲၣ်ဖဲန့ၣ်ဒီး ယဆိကမိၣ်သး အတၢ်ကဲတၢ်နီၢ်ကီၢ်လီၤမးနီၤ. အဃိန့ၣ် လၢပကၠိဆၢကတီၢ်ခဲခဲဒီး ဖိဝံၤပှၤညီန့ၣ်ပထံၣ်ဘူးနီၤ, ဖိဝံၤပှၤညီန့ၣ်ပထံၣ်ဘၣ်နာ်က့န့ၣ်လၢ အကဝံၤညါတုၤလၢ အကလဲၤလၢထီၣ်ဖိ န့ၣ်အသီမတၤညါန့ၣ်ဒီး တထံၣ်နီတဂၤလၢၤဘၣ်. ပထံၣ်ဘၣ်ဖိဝံၤပှၤညီလၢအဂၤန့ၣ် အဆၢကတီၢ် ဘူးထီၣ်ဘူးထီၣ်န့ၣ် အဂၢၢ်ထၢၣ်မး ဘူးထီၣ် အတဂၢၢ်ထၢၣ်ဘၣ်နာ်က့န့ၣ် အကစၢ်န့ၣ်နၢအုၣ်လံနာ်က့န့ၣ် အကလုၢ်သီၣ်ပြဲးပြဲးန့ၣ်န့ၣ် ပထံၣ်ဘၣ်ကဒီး နာ်က့လၢ အအံၤခါတၢ် ဆူၣ်ဒိၣ်တစဲးဖိနီၤ လၢပျၢၤခါန့ၣ် အဃိသတးန့ၣ် ယအဲၣ်ဒိးရှဲန့ၢ်ဝဲဒၣ်ယဒီပုၢ်ဒီဝဲၢ်လၢ တၢ်ဂ့ၢ်တၢ်ကျိၤခါအံၤဒ်အံၤလီၤ. နာ်က့န့ၣ် ပကထံၣ်လိာ်သးဆူမဲာ်ညါတၢ်ဂီၤမူနီၤ, ယကဒိဒီး မူခိၣ်တၢ်အိၣ်သးမ့ၢ်ဘၣ်ဂီၢ် ယကဒိဒီးမူတစဲးစဲးယံၤနီၤ, ဒီး ယပာ်လီၤသးယကဒိအါထီၣ်မးနီၤ, အန့ၣ် နကီၢ်ဒီး ယအဲၣ်ဒိးဒိအါထီၣ်ဒၣ် ဘၣ်ဘျီတချုးတဒါလီၤဒီး ဃ့ဝံသးစူၤဒီပုၢ်ဒီဝဲၢ်ကိးဂၤဒဲးလီၤနီၤ, မ်သုကအိၣ်ဆူၣ်အိၣ်ချ့မၤန့ၢ်ကဲပူၤဒုပူၤဒါ ပှၤမ့ၢ်တၢ်ဆၢဂ့ၤဆၢဝါသုဒိၣ်ဒိၣ်အါအါလီၤ. သးခုဒိၣ်မးလၢသုယဒီပုၢ်ဒီဝဲၢ်လၢဟ့ၣ်ဂံၢ်ဘါယၤသ့ၣ်တဖၣ် အိၣ်ဒံးဝဲဒၣ်အဃိသတးန့ၣ် မ့ၢ်တၢ်သးခုဖးဒိၣ်လီၤ. အဃိ ယဆၢလၢသုက အိၣ်မုာ်ဆိးပၢၤဒီးသုက လၢတၢ်မုၢ်လၢ်တိာ်ပာ်သ့ၣ်တဖၣ် မ်ယဆၢလၢသုတၢ်ကလၢထီၣ်ပှဲၤထီၣ်ကိးဒံကိးနီၢ်ဂၤဒဲး အါန့ၢ်အါန့ၢ်အလီၢ် ကိးဒံကိးနီၢ်ဂၤန့ၣ် မ့ၢ်ယတၢ်ဆၢဂ့ၤဆၢဝါသုဒိၣ်ဒိၣ်အါမံၤလီၤ. တၢ်ဘျုးနီၤ.